ဟါလၢအဂ့ၤ ဟါလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ် ကိးဒံကိးဂၤ ဒီပုၢ်ဝဲၢ်သ့ၣ်တဟါညါအံၤ ယဟံးန့ၢ်တၢ်ကစီၣ်လၢ Thai Rat Online အတၢ်ကစီၣ်တခါကဒီး, တၢ်ကစီၣ်တခါအံၤန့ၣ် ကွဲးလီၤဝဲဒၣ်အခိၣ်တီတဲဝဲဒၣ် อิหร่านยิงขีปนาวุธหัวรบคลัสเตอร์ถล่มเทลอาวีฟ ตอบโต้สังหารอาลี ลาริจานี အဝဲန့ၣ်မ့ၢ်တၢ်ကစီၣ်အခိၣ်တီ, တဲဝဲဒၣ်လၢ Iran ခးကၣ်ကဒါက့ၤ အံၣ်စရ့လးဒီးမ့ၣ်ပိၢ်တခါ ကျိချံတခါ, ကဲဝဲဒၣ်ကျိချံလၢအခိၣ်သၣ်ဃံအိၣ်ဒီး cluster ခးလီၤဝဲဒၣ်လၢ Tel Aviv, အတၢ်ခးလီၤဝဲဒၣ်ကျိချံ cluster တဘျီညါအံၤန့ၣ် မ့ၢ်ဝဲဒၣ်တၢ်မၤကၣ်န့ၢ်ခဲးက့ၤဝဲဒၣ် Ali Larijani အတၢ်သံန့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 18 3 2026 ဖဲမုၢ်ဆါခီ 11 နၣ်ရံၣ် 54 ပနံးန့ၣ်လီၤ. အခီပညီန့ၣ်ဒုး မၤကၣ်န့ၢ်ကဒါက့ၤဝဲပှၤလၢအသံလၢအပတီၢ်ထီတဂၤအံၤ, တၢ်ကစီၣ်ခိၣ်တီဖီလာ်တဲဝဲဒၣ်လၢတၢ်အိၣ်သးလၢမုၢ်ထီၣ်ခၢၣ်သးခဲခါအံၤန့ၣ်ဒုး ပှၤပြးမုၢ်ပြးသးသး control တန့ၢ်လၢၤဘၣ်. လၢ Iran တကပၤဃီန့ၣ်ဒီး ခးဃီၤဝဲဒၣ် အမျိာ်သၣ်ယူၤတကလုာ် ဝံၤဘျီန့ၣ်ဒီး လၢအကိာ်ပူၤန့ၣ် အိၣ်ဝဲဒၣ်ဒီး cluster ခးလီၤဝဲဒၣ်လၢ Tel Aviv, မ့ၢ်တၢ်မၤကၣ်န့ၢ်ဝဲဒၣ် Ali Larijani, မ့မ့ၢ်လၢအဝဲ Iran ပှၤဒိၣ်စိဒိၣ်ကမီၤ ဒိၣ်ကတၢၢ် Mojtaba Khamenei န့ၣ်ဒီး အဝဲပာ်ဖျါထီၣ်ဝဲဒၣ်ဒူစဲးဃဲးကလး တဲဝဲဒၣ်လၢပသမၢတၢ်ကကတိၤသကိးတၢ်မုာ်တၢ်ခုၣ်ဒီးအမဲရကၤ, ပသမၢပတကတိၤဘၣ်တဲဝဲဒၣ်, အဃိသတးဒီးန့ၣ်ဒီး တဲဝဲဒၣ်လၢ မ့မ့ၢ်လၢသိန့ၣ် အပှ့ၤထီၣ်ဝဲဒၣ်ဘူးကတုၤ 150 လံ, မ့မ့ၢ်လၢသိတၢ်ဆှၢထီၣ်ဆှၢလီၤဝဲဒၣ်အကျဲန့ၣ်ဒီး ဘၣ်တၢ်ပံးဃာ်ဝဲဒၣ်န့ၣ်လီၤ. အဝဲန့ၣ်မ့ၢ်တၢ်ကစီၣ်ခိၣ်တီဖီလာ်, တၢ်ကစီၣ်န့ၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢ Iran အတၢ်ကစီၣ်သန့ပာ်ဖျါထီၣ်ဝဲဒၣ်လၢ Iran အသုးန့ၣ်ဒီး ခးဝဲဒၣ်မျိာ်သၣ်တကလုာ် လၢဖၢနုာ်ဃာ်ဝဲဒၣ်ဒီး cluster ခးဃီၤဝဲဒၣ်ဆူ Tel Aviv အံၣ်စရ့လးအကီၢ် ဖဲမုၢ်ခံနံၤဖဲအပူၤကွံာ်န့ၣ်, တဲဝဲဒၣ်လၢမ့ၢ်တၢ်မၤကၣ်န့ၢ်ဝဲဒၣ် Ali Larijani မ့ၢ်ဝဲဒၣ် နဲၣ်ရွဲၣ်အခိၣ်ဒိၣ်ကတၢၢ်ဘၣ်ဃးဒီး သုးမုၢ်သံၣ်ဘိတၢ်ဂၢၢ်တၢ်ကျၢၤတကပၤ, လၢ Iran ဟီန့ၣ်ဒီး ပာ်ဖျါထီၣ်ဝဲဒၣ်လၢ ဘၣ်သံဝဲဒၣ် Larijani ဒီးအဖိခွါ, ဝံၤဘျီန့ၣ်ဒီး ပၣ်ဃုာ်ဒီး Ali Reza Bayat တၢ်တဂၤအံၤန့ၣ် မ့ၢ်ပှၤပတီၢ်ထီလၢအဝဲ Iran အကီၢ်တဂၤစ့ၢ်ကီး သံဃုာ်ဝဲဒၣ်တဘျီဃီဖဲအပူၤကွံာ်န့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါ လၢအံၣ်စရ့လးတကပၤဃီန့ၣ်ဒီး အဝဲပာ်ဖျါထီၣ်ဝဲဒၣ် Iran အကျိချံတကလုာ်အံၤန့ၣ် ကွဲးလီၤဝဲဒၣ် တဲဝဲ หัวรบชนิดนี้ จะกระจายตัวเป็นระเบิดลูกขนาดเล็กกลางอากาศ ทำให้ยากต่อการสกัดกั้น တဲဝဲဒၣ်လၢ တၢ် ပကတဲဒ်လဲၣ်ဃီလဲၣ် မ့ၣ်ပိၢ်တကလုာ်အံၤန့ၣ် အဝဲ ပိၢ်ဖးဝဲဒၣ်လၢတၢ်ဘၢၣ်တီၤ ဝံၤဘျီန့ၣ်ဒီး ဟဲလီၤတဲာ်ဝဲဒၣ်ပြံမုၢ်ပြံပြါကလာ် လၢတၢ်ဖီလာ် အဃိသတးဒီးန့ၣ်ဒီး ကီဒိၣ်မး လၢပကတြီဒီးဒီသဒၢကျိချံတကလုာ်အံၤန့ၣ်လီၤ. တဲဝဲဒၣ်ကန့ၣ် အနီၢ်ကီၢ်န့ၣ်ဒုးဒီး ပတဲတၢ်ကတိၤလၢာ်လၢာ်န့ၣ် အဝဲ မ့ၢ်ဝဲဒၣ် cluster bomb န့ၣ်လီၤ. အနီၢ်ကီၢ်မ့ၣ်ပိၢ်တကလုာ်အံၤန့ၣ် တၢ်တအဲၣ်သူဝဲဒၣ်လၢတၢ်ဒုးတၢ်ယၤအပူၤဘၣ်. တၢ်တအဲၣ်သူလၢတၢ်ဒုးတၢ်ယၤအပူၤဘၣ် ဘၣ်မနုၤအဃိသတးလဲၣ်, တလီၤဆီဒီးနမၤသံလီၤတူာ်ပှၤဒီဒူၣ်ဘၣ်. တၢ်ခီပညီဝဲ ဒ်သိးဒီး cluster bomb န့ၣ် ဒ်သိးယတဲနီၤ အဝဲပိၢ်ဖးထီၣ်ဘျီန့ၣ် ဟဲဖှံလီၤဝဲဒၣ်အသးဒ်သိးဒီးမူခိၣ်စူၤန့ၣ် ပြၤပြၤပြၤကလာ်န့ၣ် အိၣ်ဝဲထဲလိၤချံအဖျၢၣ်လၢအကလး လၢအကလီၢ်ပှၤဆွံလီၤဃာ်ဝဲဒၣ်န့ၣ် လီၤသီဝဲဒၣ်လူလီၤဝဲဒၣ်သးဟးဂူာ်ကလာ်. မ့ၢ်ပျဲညါန့ၣ် မ့ၢ်အိၣ်တၢ်ပျီပူၤန့ၣ် နမွဲလၢၤ မ့ၢ်ဘၣ်နၤ. အဃိသတးဒီးန့ၣ် ဒ်သိးဒီးယတဲန့ၣ် မ့ၢ်ဝဲဒၣ်တၢ်စုကဝဲၤတကလုာ်လၢ ဘၣ်တၢ်တြီဝဲဒၣ် တဘၣ်တၢ်သူဘၣ်မး. အဃိသတးန့ၣ် အံၣ်စရ့လးတဲဝဲဒၣ်ပှၤကီဒိၣ်မး လၢနကမၢ Iron Dome ဒီသဒၢဃာ်ကျိချံတကလုာ်အံၤန့ၣ် အနီၢ်ကီၢ်န့ၣ် Iran တမ့ၢ်သူဝဲဒၣ်တၢ်တခါအံၤ တဘျီတကးဘၣ်. လၢအပူၤကွံာ်န့ၣ် အသူဝဲဒၣ်အိၣ်တဘျီခံဘျီလံ cluster အကျိချံတခါအံၤန့ၣ် ခီဖျိလၢ Iran ခးဃီၤဝဲဒၣ် cluster အကျိချံတခါအံၤန့ၣ် တဲဝဲဒၣ်လီၤဘၣ်သံဝဲဒၣ်ပှၤအံၣ်စရ့လးခံဂၤ အဃိသတးဒီးန့ၣ်ဒီး တဲဝဲဒၣ်ပာ်ဖှိၣ်စးထီၣ်လၢ တၢ်ဒုးကဲထီၣ်လၢအမဲရကၤ အံၣ်စရ့လး ပာ်ဖှိၣ်ထီၣ်သးလဲၤခးဝဲဒၣ် Iran တဘျီညါအံၤန့ၣ် လၢအံၣ်စရ့လးကီၢ်န့ၣ် ပှၤသံတုၤဝဲဒၣ်လၢ 14 ဂၤလံ. ဘၣ်ဝဲဒၣ်ဒီး Iran အကျိချံမျိာ်သၣ်ဒီးအ cluster အကျိချံသ့ၣ်တဖၣ်အံၤန့ၣ် ဝံၤဘျီန့ၣ်ဒီး တဲဝဲဒၣ်လၢ ขณะที่มีรายงานว่า ขีปนาวุธตกใกล้โรงไฟฟ้านิวเคลียร์บูเชห์รในอิหร่าน แต่ยังไม่มีรายงานความเสียหายร้ายแรง တဲဝဲဒၣ်လၢတၢ်ကစီၣ်အဂၤတခါကဒီးန့ၣ်ဒီး ပာ်ဖျါထီၣ်ကဒီးဝဲတဲဝဲ ကျိချံဖးဒိၣ်န့ၣ် လဲၤလီၤတဲာ်ဘူးဝဲဒၣ်ဒီး Iran အလီမ့ၣ်လၢအသူဝဲဒၣ် nuclear ဂံၢ်ဘါတခါ ဘၣ်ဆၣ်သနာ်က့ဒီးန့ၣ်ဒီး တၢ်ဟးဂူာ်ဟးဂီၤဒိၣ်ဒိၣ်မုၢ်မုၢ်န့ၣ် တအိၣ်ဘၣ်န့ၣ်လီၤ. ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ် ဆူမဲာ်ညါ တဲဝဲဒၣ်မ့မ့ၢ်လၢ Mojtaba Khamenei Iran ပှၤဒိၣ်စိဒိၣ်ကမီၤကတၢၢ်လၢအသီသံၣ်ဘှဲတဂၤအံၤန့ၣ် အဝဲကွဲးဝဲဒၣ်ကကးအံၤ ဟဲထီၣ်ဝဲဒၣ်လၢ အပၢ်လီၢ်လၢအသံကွံာ်ဝဲဒၣ်ဖဲ လါ February 28 အသီန့ၣ် ယိၤကွဲးဝဲဒၣ် ได้แสดงท่าทีปฏิเสธข้อเสนอหยุดยิง หรือการลดความตึงเครียดกับสหรัฐ မ့မ့ၢ်လၢ Mojtaba Khamenei န့ၣ်ဒုး အဝဲ ပံးကွံာ်ဝဲဒၣ်ကျဲလၢကကတိၤသကိးဝဲတၢ်ပတုာ်တၢ်ခး ဒီးအမဲရကၤဒီးအံၣ်စရ့လးခဲလၢာ် အဃိသတးဒီးန့ၣ်ဒီး အဝဲ ပကတဲတ့ၢ်မးလၢခီဖျိလၢအဝဲတၢ်ပာ်သးဒ်အံၤအဃိန့ၣ် တၢ်ဖ့ၣ်ဆၢဒိၣ်ထီၣ်ဝဲဒၣ် ရုရုလၢမုၢ်ထီၣ်ခၢၣ်သးဖဲန့ၣ်န့ၣ်လီၤ. အဝဲစံးဝဲဒၣ် လၢယိၤတၢ်ကစီၣ်ကွဲးဝဲဒၣ်ကကးအံၤ Mojtaba တဲဝဲဒၣ် ยังไม่ใช่เวลาแห่งสันติภาพ จนกว่าสหรัฐและอิสราเอลจะยอมคุกเข่า ยอมรับความพ่ายแพ้ และชดใช้ค่าเสียหาย လၢအကတၢၢ်ကွဲးက့ၤဝဲဒၣ်ကကးန့ၣ် တဲဝဲဒၣ် ဆၢကတီၢ်ဝဲအံၤန့ၣ် တမ့ၢ်ဆၢကတီၢ်လၢတၢ်မုာ်တၢ်ခုၣ်အဆၢကတီၢ်ဘၣ် ပကမၤတုၤလၢအမဲရကၤ ဒီးအံၣ်စရ့လးကဘၣ်ချံးလီၤအခီၣ်လ့ခိၣ် ဘၣ်ဟ့ၣ်အဃၣ်ဟ့ၣ်အဆူ ဝံၤဘျီန့ၣ် ကဘၣ်လီၤက့ၤတၢ်ဟးဂူာ်ဟးဂီၤသ့ၣ်တဖၣ် အလုၢ်အပှ့ၤခဲလၢာ်န့ၣ်လီၤ. တၢ်ကစီၣ်န့ၣ် အနီၢ်ကီၢ်န့ၣ်ကွဲးဝဲဒၣ်အိၣ်တ့ၢ်ဒံးဖးထီဒံး ဘၣ်ဆၣ်သနာ်က့တဘၣ်ဃးဒီး လၢအဝဲတၢ်ခးလီၤမျိာ်သၣ်အဂ့ၢ်ဘၣ်အဃိ ယတတဲဂုာ် တံၤဖိသကိးဖိလၢၤဘၣ် ယကမၤကတၢၢ်က့ၤထဲထဲအံၤန့ၣ်လီၤ. အဝဲန့ၣ်လၢ Mojtaba Khamenei အတၢ်ပာ်သူၣ်ပာ်သး တဲဝဲဒၣ်လၢ တမၤတၢ်မုာ်တၢ်ခုၣ်ဘၣ်ခဲခါအံၤန့ၣ်ဒုး ကအိၣ်ခိးဝဲဒၣ်တုၤလၢအမဲရကၤဒီးအံၣ်စရ့လးချံးလီၤအခီၣ်လ့ခိၣ်ဃ့ကညး ယစူလံ ယစူလံ ဝံၤဘျီန့ၣ် တဲဝဲဒၣ်အမဲရကၤဒီးအံၣ်စရ့လးကဘၣ်လီၤကွံာ်ဝဲဒၣ်တၢ်ဟးဂူာ်ဟးဂီၤသ့ၣ်တဖၣ် အလုၢ်အပှ့ၤခဲလၢာ်အန့ၣ်မးန့ၣ် တဲဝဲဒၣ် ပကသးကညီၤအီၤ ဒီးပမ့ၢ်ဘၣ်ပတုာ်တၢ်ခးန့ၣ် ပကပတုာ်ကွံာ်န့ၣ်လီၤ. တၢ်တခါန့ၣ် ယကနၣ်ဘၣ်ဒီးတညီဘၣ်ဒံဖိ မၤဝဲမၤမီၤယသးအုး နကက့ၤပိာ်ကဒီး Ali Larijani အခံကဒီးတၢ်အံၤ လိၤတလိၤနက့ၤပိာ်ကဒီးနပၢ်ခံဂၤတဲတဘၣ်ဘၣ် တၢ်တခါအံၤတၢ်လီၤပျံၤဒိၣ်မး မၤလၢအံၣ်စရ့လး ဒီးအမဲရကၤအတၢ်ဟူးန့ၣ် ပှၤသ့ၣ်တဖၣ်န့ၣ် ဒုးတဲဒီးမၤတပှၢ်တၢၢ်လီၤ မ့မ့ၢ်လၢ Iran လၢယနၢ်ဟူတဲလဲၣ်ကဝဲၢ် ဒီးကမၤသံဝဲ Netanyahu တဂၤန့ၣ် မ့ၢ်အတၢ်လဲၤတုၤဖဲလဲၣ်တဲတဘၣ်လၢၤဘၣ်. တၢ်ကစီၣ်န့ၣ် တဟူထီၣ်တသါလီၤနီတမံၤဘၣ် မ့ၢ်ကူၣ်ဝဲချုး အမ့ၢ်တချုးဘၣ်. မ့မ့ၢ်လၢ အံၣ်စရ့လးတကပၤလၢယါအသုဝဲသ့ၣ်တဖၣ်န့ၣ် လီၤပဲကွံာ်တဂၤ ဂဲၤဂဲၤလီၤမၢ်ကွံာ်တဂၤ တယာ်မၢ်က့ၤတဘၣ်လၢၤဘၣ်. OK ယၤဒီး နမ့ၢ်အိၣ်ခိးလၢအံၣ်စရ့လးဒီးအမဲရကၤစိဒုး ယဆိကမိၣ်သးနကဘၣ်ခိးဒံး တတဲာ်တတီၤဒံး. OK အဝဲန့ၣ်ဒီးမ့ၢ်ဝဲဒၣ် Iran အတၢ်မၤကၣ်ကဒါက့ၤဝဲ အံၣ်စရ့လးခးဝဲဒၣ် ဒီးကျိချံလၢဘၣ်တၢ်တြီဝဲဒၣ်လၢတၢ်ဒုးတၢ်ယၤအပူၤ လၢအမ့ၢ်ဝဲဒၣ် cluster အမ့ၣ်ပိၢ်အကျိချံသ့ၣ်တဖၣ်န့ၣ်လီၤ. အဝဲအံၤမ့ၢ်ဝဲဒၣ် တၢ်ကစီၣ်လၢယဟံးန့ၢ်ဝဲဒၣ်လၢ Thairath Online ပာ်ဖျါဒုးသ့ၣ်ညါတံၤဖိသကိးဖိသ့ၣ်တဖၣ်ထဲထဲအံၤလီၤ. တၢ်ဘျုး.